ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီးပူၤဒုၣ်ပူၤဒါတက့ၢ်. အဝဲမ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. တနံၤညါအံၤ ယဟဲဟံးန့ၢ်တဲဒၣ် ပ KIC တၢ်ကစီၣ်အဝဲပာ်လီၤဝဲဒၣ်ဒီး ယဟဲဖးတၢ်ဒီး ယဟံးန့ၢ်တဲစ့ၢ်ကီးတၢ် ဆူမဲာ်ညါတကုန့ၣ်လီၤ. ဒီးပ KIC တၢ်ကစီၣ်လၢအဝဲကွဲးလီၤဝဲဒၣ်အခိၣ်တီန့ၣ် မ့ၢ်ဝဲဒၣ်ဒ်လီၤ. ခီဖျိလၢပယီၤသုးခးလီၤဝဲဒၣ်ကျိဖးဒိၣ်အဃိ လီၢ်ကဝီၤသဝီဖိတဂၤအခိၣ်ဘၣ်ဒိ, အဝဲမ့ၢ်တၢ်ကစီၣ်အခိၣ်တီန့ၣ်လီၤ. ဒီးမ့မ့ၢ်လၢအလၢပှဲၤတခီန့ၣ် အဝဲတဲဝဲဒၣ်ဒ်လီၤ. လါစဲးပထ့ဘၢၣ် 29 သီ 2021 နံၣ် KIC ပယီၤသုးလၢအဟူးဂဲၤဒၣ်ဖဲ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်အပူၤတဖၣ် ခီဖျိလၢပယီၤသုးသ့ၣ်တဖၣ်န့ၣ် အဝဲသ့ၣ်န့ၣ်ခးလီၤဝဲဒၣ်ကျိဖးဒိၣ်လၢ လီၢ်ကဝီၤ လၢပှၤကညီအိၣ်အလီၢ်အဃိသတးဒီး လီၢ်ကဝီၤသဝီဖိတဂၤန့ၣ် အခိၣ်ဘၣ်ဒိဝဲဒၣ်ဒီးကျိဖးဒိၣ်အက့အခီအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဒီးဖဲအပူၤကွံာ်လါစဲးပထ့ဘၢၣ် 27 သီအနံၤန့ၣ် ပယီၤသုးခိၣ်ဒိၣ်ဂီၢ်ဂ့ၤလၢအမ့ၢ်ဝဲဒၣ် စီၤမ့ထဲန့ၣ် အဝဲတီခိၣ်ရိၣ်မဲဝဲဒၣ်အပှၤ ဒီးပၢဆှၢရဲၣ်ကျဲၤဝဲဒၣ်သုးဝဲၤလီၢ်ခိၣ်သ့ၣ်လၢအမ့ၢ်ဝဲဒၣ် စကခ 8 စုဒုၣ်တီအဖီလာ် ခီၣ်ချ့သုးရ့ၣ်လၢအမ့ၢ်ဝဲဒၣ် ခမရ 7 ခမရ 407 လၢအအိၣ်ဝဲဒၣ်ဖဲမုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် နကူနါ သဝီကရူၢ်အံၤန့ၣ် ခီဖျိလၢပယီၤသုးန့ၣ် အဝဲသ့ၣ်န့ၣ်ခးလီၤဝဲဒၣ်ကျိဖးဒိၣ်အဃိသတးဒီး ကျိဖးဒိၣ်အသးန့ၣ် လီၤတဲာ်ဝဲဒၣ် ဒီးပိၢ်ဖးထီၣ်ဝဲဒၣ်လၢကျီၢ်ထၣ်သဝီကပၤဒီး ဖဲန့ၣ်န့ၣ် ကျိဖးဒိၣ်အက့အခီန့ၣ် အဝဲလဲၤဘၣ်ဝဲဒၣ်သဝီဖိတဂၤလၢအမ့ၢ်ဝဲဒၣ် စီၤမၠးမီၣ်, ဒီးစီၤမၠးမီၣ်န့ၣ် အဝဲအသးနံၣ်အိၣ်ဝဲဒၣ် 56 နံၣ်, ဒီးကျိဖးဒိၣ်အက့န့ၣ် ဘၣ်ဝဲဒၣ်အခိၣ်သးဃံအဂ့ၢ်န့ၣ် ပသ့ၣ်ညါဘၣ်လၢ လီၢ်ကဝီၤတၢ်ကစီၣ်အအိၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးကျိဖးဒိၣ်အက့လဲၤဘၣ်ဝဲဒၣ်ပတံၤတဂၤအံၤန့ၣ် အညါပှၤထီၣ်လံ, သးဝဲဒၣ်လၢ 50 ဘျဲၣ်လံအဃိသတးန့ၣ် လၢအဂီၢ်န့ၣ် ကကဲထီၣ်ဝဲဒၣ် တၢ်အံၤကီဖးဒိၣ်ဖးဒိၣ်န့ၣ်လီၤ. ကျိဖးဒိၣ်အက့န့ၣ် ခီဖျိအဝဲမဲာ်ချံတအိၣ်အဃိသတးဒီး လီၤတဲာ်ဝဲန့ၣ် ကွၢ်ဖဲကလဲၤကဘၣ်တၢ်လီၤ. ဒီးလၢပယီၤခးလီၤဝဲဒၣ်ကျိတဘျီအံၤန့ၣ် လဲၤဘၣ်ဝဲဒၣ်ပတံၤတဂၤအံၤန့ၣ်လီၤ. ပတံၤတဂၤန့ၣ် အမံၤမ့ၢ်ဝဲဒၣ်လၢ စီၤမၠးမီၣ်, ဒီးစီၤမၠးမီၣ်န့ၣ် ပဒီပုၢ်ဝဲၢ်ကညီဖိလၢအအိၣ်လၢ ကီၢ်ချၢမ့ၢ်ဂ့ၤ, ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, လၢအမူအိၣ်ဝဲဒၣ်လၢ သဝီအဝဲအံၤလၢပယီၤခးလီၤကျိဝဲန့ၣ် ကျိလၢအဘၣ်ဝဲဒၣ်ပတံၤတဂၤအံၤန့ၣ် ပကညီဖိ ကသ့ၣ်ညါဝဲဒၣ်အီၤန့ၣ်လီၤ. ဒီးပှၤလၢအအိၣ်လၢတၢ်လီၢ်အယံၤ လၢသဝီအဂုၤအဂၤဒ်ဘၣ်သ့ၣ်သ့ၣ်တသ့ၣ်ညါဘၣ်. ဘၣ်ဆၣ်ဒီးတနံၤညါန့ၣ် KIC တၢ်ကစီၣ်ပာ်ဖျါအဃိ ပသ့ၣ်ညါလံန့ၣ်လီၤ. ဒီးပယီၤသုးလၢအဟူးဂဲၤဝဲဒၣ်လၢမုၢ်တြီၢ်ကီၢ်ရ့ၣ်အပူၤသ့ၣ်တဖၣ်န့ၣ် အဝဲသ့ၣ်န့ၣ်ခးလီၤဝဲဒၣ် ကျိဖးဒိၣ်လၢလီၢ်ကဝီၤဒူသဝီကမျၢၢ် ထံဖိကီၢ်ဖိအတၢ်အိၣ်တၢ်ဆိးအလီၢ်အကျဲ အိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ် ပသ့ၣ်ညါဘၣ်အဂ့ၢ်န့ၣ် ကညီတၢ်တိစၢၤမၤစၢၤတၢ်မုာ်တၢ်ခုၣ် လၢအမ့ၢ်ဝဲဒၣ် တၢ်မုာ်တၢ်ခုၣ်ပှာ်ဘျးစဲ လၢအမ့ၢ်ဝဲဒၣ် KPSN အပှၤကတိၤတၢ်ပၢ လၢအမ့ၢ်ဝဲဒၣ် ပသရၣ်မုၣ်နီၢ်ဝါခုၣ်စ့န့ၣ် အဝဲစံးဘၣ်ဝဲဒၣ်တၢ်ကစီၣ်ဒ်န့ၣ်လီၤ. ဒီးအဝဲစံးဝဲဒၣ်ဒ်လီၤ. ပယီၤသုးလၢအဝဲခးလီၤဝဲဒၣ်ကျိဖးဒိၣ်ဒ်အံၤန့ၣ် အိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤ. ဒီးတုၤမ့ၢ်ပယီၤန့ၣ် အဝဲမ့ၢ်ခးလီၤဝဲဒၣ်ကျိဖးဒိၣ်လံန့ၣ် ထီဘိဒီးထီဘိန့ၣ် သဝီဖိန့ၣ် တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်န့ၣ်လီၤ. ဒီးမ့ၢ်လီၤ ပယီၤသုးဒ်မ့ၢ်ခးလီၤကျိဖးဒိၣ်ဒီး ထီဘိထီဘိတၢ်ဘၣ်ဒိဘၣ်ထံးအိၣ်လီၤ. ခီဖျိလၢအဝဲအိၣ်လၢတၢ်ကၠိခိၣ်ဒီးကွၢ်ကၠိလီၤဝဲဒၣ် တၢ်လီၢ်တၢ်ကျဲဒ်လဲၣ်န့ၣ် ထံၣ်ဝဲခဲလၢာ်ခဲဆ့အဃိသတးဒီး မ့ၢ်တဘၣ်ပှၤကညီဒီးကဘၣ်ဆၣ်ဖိကီၢ်ဖိ, မ့ၢ်တဘၣ်ဆၣ်ဖိကီၢ်ဖိဒီးကဘၣ်ဟံၣ်ဃီ, ဒီးဟံၣ်ဃီန့ၣ် ကအိၣ်ထီၣ်ကဲထီၣ်ဝဲဒၣ်န့ၣ်လီၤ. ဒီးခီဖျိလၢပယီၤသုးခးလီၤဝဲအဃိသတးဒီး ကွၢ်ကၠိဝဲဒၣ်ဖျါခဲလၢာ်အဃိသတးန့ၣ် ဘၣ်ဝဲဒၣ်ဆၣ်ဖိကီၢ်ဖိ, မ့ၢ်တဘၣ်ဆၣ်ဖိကီၢ်ဖိဒီးဘၣ်ဝဲဒၣ် ပှၤကူပှၤကညီန့ၣ် အဝဲပသရၣ်မုၣ်နီၢ်ဝါခုၣ်စ့စံးဝဲဒၣ်ဒ်န့ၣ်လီၤ. ဒီးဘၣ်ထွဲဒီးတၢ်ဂ့ၢ်လၢပယီၤခးလီၤကျိဖးဒိၣ်တၢ်ကဲထီၣ်အသးဒ်အံၤန့ၣ် ပသရၣ်မုၣ်နီၢ်ဝါခုၣ်စ့န့ၣ် အဝဲစံးဝဲဒၣ်လၢပအိၣ်ဒီးတၢ်ဂီၤတၢ်ဖီၣ် တၢ်မၤနီၣ်မၤဃါ လၢလၢပှဲၤပှဲၤအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. ဒီးမ့ၢ်လီၤ အဝဲအိၣ်လၢတၢ်မဲာ်ခိၣ်မဲာ်ညါဒီး ပယီၤမ့ၢ်ခးလီၤကျိတဘျီလၢ်လၢ် တၢ်ဘၣ်ဒိဘၣ်ထံးအိၣ်ထဲလဲၣ်ထဲလဲၣ်, ဒီးဘၣ်ဝဲဒၣ်ဆၣ်ဖိကီၢ်ဖိဧါ ဘၣ်ဟံးဟးဂီၤဒ်လဲၣ်ဒ်လဲၣ်န့ၣ် အဝဲအိၣ်လၢတၢ်မဲာ်ညါအဃိသတးဒီး ပှၤလၢအဟံးတၢ်ကစီၣ်ဒီးဒိတၢ်ဂီၤသ့ၣ်တဖၣ်န့ၣ် အဝဲကဒိနီၣ်ဝဲဒီး ကဟံးဃာ်ဝဲလီၤတံၢ်လီၤဆဲးန့ၣ်လီၤ. ဒီးလၢန့ၣ်အမဲာ်ညါန့ၣ် စးထီၣ်လၢလါစဲးပထ့ဘၢၣ် 3 နံၤတနွံ, လၢန့ၣ်အမဲာ်ညါန့ၣ် အဝဲစံးဝဲဒၣ်လၢစးထီၣ်လၢလါစဲးပထ့ဘၢၣ် 3 နံၤတနွံန့ၣ် ဒ်သိးဒီး တၢ်ကဆှၢထီၣ်ဝဲဒၣ်တၢ်အီၣ်တၢ်အီ ဆူ စကခ 8 စုဒုၣ်တီၤအဖီလာ် ခမရ 401 သုးကလၢၤလၢအအိၣ်ဝဲဒၣ်လၢတၢ်မဲာ်ညါ လၢအအိၣ်ဆီလီၤအသးလၢတၢ်လီၢ်လၢအမ့ၢ်ဝဲဒၣ် ညၣ်တခီကၠိအံၤအဂီၢ် ဖဲ စကခ 8 စုဒုၣ်တီၤအဖီလာ် လၢအမ့ၢ်ဝဲဒၣ် ခမရ 409 ဒီး ခမရ 338 န့ၣ် ဟဲဆှၢထီၣ်ဝဲဒၣ်တၢ်အီၣ်တၢ်အီလၢကျဲဒီတဘိအံၤန့ၣ် တၢ်ခးလိာ်သးကဲထီၣ်ဝဲဒီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ် ပ KNLA သုးက့ယဲၢ်လၢအမ့ၢ်ဝဲဒၣ်သုးရ့ၣ် 18 ဒီးကညီဒီကလုာ် ဂၢၤသးကရၢလၢအမ့ၢ်ဝဲဒၣ် KNDO သုးရ့ၣ်လၢအမ့ၢ်ဝဲဒၣ် သုးရ့ၣ်တၢအသုးတဖၣ် အိးထီၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ် တၢ်ကစီၣ်ထုးထီၣ်ပာ်ဖျါဝဲဒၣ်ဖဲလါစဲးပထ့ဘၢၣ် 27 သီအနံၤန့ၣ်လီၤ. ပယီၤသုးလၢဟဲဆှၢဝဲဒၣ်တၢ်အီၣ်တၢ်အီဒံးအဃိသတးန့ၣ် လၢကျဲဒီတဘိန့ၣ် တၢ်ခးလိာ်သးကဲထီၣ်ဝဲဒၣ်လၢပကညီသုးမုၢ်ဒိၣ်အအိၣ် ဒီးပကညီဂၢၤသးသုးသ့ၣ်တဖၣ်အအိၣ်န့ၣ် ပ KNU မုၢ်တြီၢ်ကီၢ်ရ့ၣ် တၢ်ကစီၣ်ထုးထီၣ်ပာ်ဖျါဒၣ်ဖဲ 27 သီအနံၤန့ၣ်လီၤ. ဒီးဖဲတၢ်ခးလိာ်သးကဲထီၣ်တဘျီဂ့ၤတဘျီဂ့ၤ ဖဲတၢ်ခးလိာ်သးကဲထီၣ်ဝဲဒၣ်ကိးဘျီဒဲးန့ၣ် ပယီၤသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်တဖၣ်ဆူ ဒူပူၤသဝီပူၤ လီၢ်ကဝီၤဖိ ဒီးထံဖိကီၢ်ဖိလၢအဝဲသ့ၣ်လဲၤဖံးအီၣ်မၤအီၣ်တၢ်အလီၢ်အကျဲ, ဒီးတုၤမ့ၢ်ပယီၤလၢအခးလီၤဝဲဒၣ်ကျိဖးဒိၣ်လၢ ထံဖိကီၢ်ဖိလဲၤဖံးအီၣ်မၤအီၣ်တၢ်အလီၢ်အကျဲန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် အဝဲလဲၤဖံးအီၣ်မၤအီၣ်ဝဲဒၣ်တဘူၣ်လၢၤဘၣ်. ဘၣ်ယိၣ်ဝဲဒၣ်လၢ ပယီၤမ့ၢ်ခးလီၤဝဲဒၣ်ကျိဖးဒိၣ်ဒီး ကလီၤတဲာ်ဝဲဒၣ်လၢတၢ်ဖံးအီၣ်မၤအီၣ်အလီၢ်အကျဲအဃိသတးဒီး ထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်ပျံၤတၢ်ဖုးအဂ့ၢ်န့ၣ် မုၢ်တြီၢ်ကီၢ်ရ့ၣ် တၢ်ကစီၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. မ့ၢ်လီၤ ပယီၤဒ်နခးလိာ်သးဝံၤဒီး အဝဲသးထီၣ်တၢ်ကွၢ်ကဲဒိခါဝဲန့ၣ် ထံဖိကီၢ်ဖိအတၢ်အိၣ်တၢ်ဆိးအလီၢ်ဧါ, သဝီပူၤဧါ မ့ၢ်တၢ်မၤအီၣ်မၤအီအလီၢ်အကျဲန့ၣ် ခးဝဲခဲလၢာ်လီၤ. ဒီးအဝဲခးလီၤဝဲဒၣ်ဒ်အဃိသတးန့ၣ် လၢထံဖိကီၢ်ဖိလဲၤမၤအီၣ် ဖံးအီၣ်မၤအီၣ် တၢ်လုၢ်အီၣ်နီၢ်ခိသးသမူအလီၢ်အကျဲန့ၣ် အဝဲန့ၣ် ထံဖိကီၢ်ဖိန့ၣ် လဲၤတဘူၣ်လၢၤဘၣ်. မ့ၢ်လဲၤဝဲဒီးဘၣ်ယိၣ်ဝဲဒၣ်လၢပယီၤမ့ၢ်ခးလီၤကျိဒီး တၢ်ကဟဲဘၣ်ဘၣ်ဖဲအဃိန့ၣ် တၢ်ပျံၤတၢ်ဖုးအိၣ်ထီၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဒ်အဃိသတးဒီး ပ KNU မုၢ်တြီၢ်ကီၢ်ရ့ၣ် အဝဲထုးထီၣ်ပာ်ဖျါဝဲဒၣ် တၢ်ဂ့ၢ်ဒ်အံၤန့ၣ်လီၤ. ဒီးတၢ်ကစီၣ်လၢ KIC တဲဝဲန့ၣ် မ့ၢ်ဝဲဒၣ်ပှဲၤပှဲၤလီၤ. အဃိသတးဒီး ယဟဲတဲဒီးယဟံးန့ၢ်တၢ်ဝဲန့ၣ် မ့ၢ်ဝဲဒၣ်တၢ်ဒ်န့ၣ်လီၤ. တၢ်လၢခံကတၢၢ်န့ၣ် တၢ်လၢပသ့ၣ်ညါန့ၣ် ပယီၤန့ၣ် အဝဲန့ၣ် ထီဘိဒီးထီဘိန့ၣ် မၤပျံၤမၤဖုး ထံဖိကီၢ်ဖိလၢတၢ်စုဆူၣ်ခီၣ်တကးမ့ၢ်ဂ့ၤ, လၢတၢ်မၢအီၣ်မ့ၢ်ဂ့ၤ, လၢတၢ်ခးလီၤကျိဖးဒိၣ်မ့ၢ် မၤဖုးမၤပျံၤဝဲဒၣ်ထံဖိကီၢ်ဖိန့ၣ် အကပၤကပၤလီၤ. အဃိသတးန့ၣ် တမ့ၢ်လၢပစိၤဒီးဆၢဒၣ် လၢမိၢ်ပၢ်အစိၤ တစိၤဘၣ်တစိၤ တုၤလီၤလၢပစိၤဒီး ပဆၢကတီၢ်ခဲခဲအံၤလံ. ဒီးတၢ်သ့ၣ်တဖၣ်န့ၣ် သူဝဲဒၣ်ထီဘိန့ၣ်လီၤ. ဒီးလၢခံကတၢၢ်န့ၣ် ယစံးဘျုးယဒီပုၢ်ဝဲၢ်ကိးဒံနီၢ်ဂၤဒဲး လၢဒိကနၣ်ယတၢ်မ့ၢ်ဂ့ၤ တဒိကနၣ်မ့ၢ်ဂ့ၤ, မ်သုအိၣ်ဒီးတၢ်အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တကးဒံးဘၣ်န့ၣ် ယစံးဘျုးစ့ၢ်ကီး KIC တၢ်ကစီၣ်လၢအဝဲပာ်လီၤဝဲဒၣ်လၢ ပှၤကညီကျိာ်အဃိသတးဒီး ယဟဲဟံးန့ၢ်တဲအတၢ်န့ၣ်လီၤ. လၢခံကတၢၢ် မ်တၢ်တံၤတၢ်တီကစၢ်အိၣ်ဒီးယပှၤကလုာ်ကညီဖိကိးဒံနီၢ်ဂၤဒဲးတက့ၢ်.